ဟါလ့လူယၤ, တၢ်ဘျုးဒိၣ်မး ကစၢ်ယွၤအဘျုးအဖှိၣ်, ကစၢ်ယွၤတၢ်အဲၣ်တၢ်ကွံ, ကစၢ်ယွၤတၢ်သးကညီၤ, ကစၢ်ယွၤအဲၣ်ဘၣ်ပဝဲဒၣ်အဖိမုၣ်ဖိခွါသ့ၣ်တဖၣ်အဃိဒီး ဟ့ၣ်ကဒီးပှၤတၢ်ဆၢကတီၢ်အသီတဘျီ လၢပကမၤလိဒီးပကနၢ်ဟူဘၣ်အကလုၢ်ကထါလၢအဝဲဒၣ်ကဟ့ၣ်ဂံၢ်ဘါပှၤ ဒီးလၢကဒုးနၢ်ပၢၢ်ပှၤလၢတဟါညါအံၤန့ၣ်လီၤ. ယစံးဘျုးဘၣ်ယဖိခွါကပီၤဆှံဒိၣ်မး, ထီဘိန့ၣ် အဝဲကိးမိၢ်မိၢ်မိၢ်လၢယၤလီၤ. အဃိန့ၣ်ဒီးယစံးဘျုးအီၤဒိၣ်မး, အဃိန့ၣ်ဒီး ယသးခုလၢယန့ၢ်တဲဘၣ်စ့ၢ်ကီးကစၢ်ယွၤကလုၢ်ကထါ, ဒီးန့ၢ်ဟ့ၣ်ဂံၢ်ဘါလိာ်ပသးလၢ ဆၢကတီၢ်နၣ်ရံၣ်ဝဲအဃိန့ၣ်ဒီး မ့ၢ်တၢ်ဆိၣ်ဂ့ၤဆိၣ်ဝါလၢယဂီၢ်ဒီး မ့ၢ်တၢ်ဆိၣ်ဂ့ၤဆိၣ်ဝါစ့ၢ်ကီး ယနာ်စ့ၢ်ကီးလၢကမ့ၢ်လၢသုဝဲသုဂီၢ်စ့ၢ်ကီးန့ၣ်လီၤ. ဒီးပဘါထုကဖၣ်တ့ၢ်လံ လၢကစၢ်ယွၤကအိၣ်ဒီးပှၤလၢကတီၢ်နၣ်ရံၣ်ဝဲအံၤ, ဒီးကစၢ်ယွၤကအိးထီၣ်ပသးအမဲာ်လၢကတီၢ်နၣ်ရံၣ်ဝဲအံၤ လၢပကနၢ်ဟူယွၤကလုၢ်ကထါ, ဒီးကကဲထီၣ်ဝဲဒၣ်တၢ်အိၣ်မူအဂံၢ်ခီၣ်ထံး လၢပကသူအီၤ ဒီးပကအိၣ်မူစိာ်မူစိာ်ဂဲၤအီၤ လၢပတၢ်အိၣ်မူအဂီၢ်န့ၣ်လီၤ. တဟါညါအံၤ ကစၢ်ယွၤကလုၢ်ကထါလၢယအဲၣ်ဒိးတဲဝဲတဟါညါအံၤန့ၣ်န့ၣ် အခိၣ်တီန့ၣ်ကမ့ၢ်ဝဲဒၣ် ယမ့ၢ်တၢ်, ယမ့ၢ်တၢ်, ကစၢ်ယွၤမ့ၢ်ဝဲဒၣ် ကစၢ်ယွၤနီၢ်ကစၢ်ဒၣ်တဲ ယမ့ၢ်တၢ်လၢယမ့ၢ်, ကစၢ်ယွၤမ့ၢ်တၢ်လၢအမ့ၢ်အသိးန့ၣ်ဒီး ကစၢ်ယွၤဘၣ်အသးလၢပဝဲဒၣ်အဖိမုၣ်ဖိခွါသ့ၣ်တဖၣ် ပကလီၤဂာ်ဒီးအီၤန့ၣ်လီၤ. တၢ်ဂ့ၢ်လၢအခိၣ်တီတထံၣ်လၢယကတဲအီၤတဟါညါအံၤန့ၣ် တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ်, တၢ်ဂ့ၢ်မိၢ်ပှၢ်ဒ်မ့ၢ်ဝဲဒၣ် ယမ့ၢ်တၢ်, ဒီးတၢ်ဂ့ၢ်ခိၣ်တီလၢယကတဲအီၤခဲခဲတၢတထံၣ်အီၤန့ၣ် မ့ၢ်ဝဲဒၣ် ယမ့ၢ်ယွၤအဖိ, ပမ့ၢ်ယွၤအဖိ, ပမ့ၢ်ကစၢ်ယွၤအဖိ, တုၤမ့ၢ်ပမ့ၢ်ကစၢ်ယွၤအဖိဘျီန့ၣ်ဒီး ပမ့ၢ်ပှၤသ့ၣ်တဖၣ်လၢအန့ၢ်ဘၣ်သါတၢ်လီၤ. ပမ့ၢ်ပှၤသ့ၣ်တဖၣ်လၢအန့ၢ်ဘၣ်သါတၢ်, ဒီးပမ့ၢ်ပှၤလၢအမ့ၢ်ကစၢ်ယွၤအတၢ်. အဃိန့ၣ်ဒီး ယအဲၣ်ဒိးဖးဝဲဒၣ် လံာ်ယိၤဟၣ်အဆၢဒိၣ် 1 အဆၢဖိ 12, လံာ်ယိၤဟၣ်အဆၢဒိၣ် 1 အဆၢဖိ 12 တဲဝဲဒၣ်, ဘၣ်ဆၣ်ဒီးဖဲဒၣ်ပှၤလၢအတူၢ်လိာ်အီၤ, ပှၤလၢစူၢ်က့ၤနာ်က့ၤအမံၤတဖၣ်န့ၣ်, ဟ့ၣ်ဝဲလၢအစိအကမီၤ ဒ်သိးအကကဲထီၣ်ယွၤအဖိလီၤ. ဒီပုၢ်ဝဲၢ် ပသ့ၣ်ညါဖိသ့ၣ်လံၤသ့ၣ် ပသ့ၣ်ညါနီၤ, လံာ်စီဆှံတဲဘၣ်ပှၤလၢပမ့ၢ်တူၢ်လိာ်အီၤ, ပမ့ၢ်စူၢ်က့ၤနာ်က့ၤအမံၤန့ၣ်, အဝဲကစၢ်ယ့ၣ်ၡူးခရံာ်န့ၣ် ဟ့ၣ်ပှၤလၢအစိကမီၤ, ဒီးဟ့ၣ်ပှၤလၢပကကဲထီၣ်ဘၣ်အဖိ. တၢ်တူၢ်လိာ်ကစၢ်ယ့ၣ်ၡူးခရံာ်န့ၣ် မ့ၢ်ပသ့ၣ်ညါလၢပတူၢ်လိာ်ကစၢ်ယ့ၣ်ၡူးခရံာ်, ပအၢၣ်လီၤအီလီၤကစၢ်ယ့ၣ်ၡူးခရံာ်လၢအမ့ၢ်ပတၢ်အုၣ်က့ၤခီၣ်က့ၤကစၢ်တဘျီဃီန့ၣ်ဒီး ပတူၢ်လိာ်အီၤန့ၣ်လီၤ. ဒီးအဝဲဒၣ်န့ၣ် ကိးပှၤလၢဖိ. ဒ်န့ၣ်အသိး တၢ်လၢပအဲၣ်ဒိးသ့ၣ်ညါအါန့ၢ်တၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်ဘၣ်အသးလၢ ပဝဲဒၣ် ပကိးလီၤသးလၢပမ့ၢ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်န့ၣ် မ့ၢ်ပမ့ၢ်ပှၤသ့ၣ်တဖၣ်လၢအတူၢ်လိာ်ဝဲဒၣ် ကစၢ်ယ့ၣ်ၡူးခရံာ်လၢပတၢ်အိၣ်မူနီၢ်နီၢ်စ့ၢ်ကီးဧါ. ကစၢ်ယ့ၣ်ၡူးခရံာ် မ့ၢ်ဝဲဒၣ်ယွၤအဖိခွါ, ဒီးကစၢ်ယ့ၣ်ၡူးခရံာ် မ့ၢ်ပှၤလၢအဟဲလၢဟီၣ်ခိၣ်ချၢ, ဒီးကစၢ်ယ့ၣ်ၡူးခရံာ် မ့ၢ်ပှၤလၢအပှ့ၤက့ၤပှၤ, ဒီးကစၢ်ယ့ၣ်ၡူးခရံာ် မ့ၢ်ပှၤလၢအတူၢ်တၢ်ဒဲးဘးလၢပဂီၢ်, ဒီးကစၢ်ယ့ၣ်ၡူးခရံာ် မ့ၢ်ပှၤလၢအသ့စီကွံာ်ပတၢ်သရူးတၢ်ကမၣ် ပတၢ်ဒဲးဘျုးဒဲးဘးခဲလၢာ်ခဲဆ့, ဒီးပသ့ၣ်ညါလၢအမ့ၢ်ဝဲဒၣ်ပတၢ်အုၣ်က့ၤခီၣ်က့ၤကစၢ်အဃိသတးဒီးပတူၢ်လိာ်အီၤလီၤ. ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤသ့ၣ်တဖၣ်န့ၣ် ကီဒိၣ်မး, ကစၢ်ယ့ၣ်ၡူးခရံာ်အတၢ်မၤသ့ၣ်တဖၣ်န့ၣ် ကီဒိၣ်မးလီၤ. လၢကဘၣ်မၤန့ၢ်တၢ်လၢပဂီၢ်န့ၣ်, ကဘၣ်သံလၢပဂီၢ်န့ၣ် အနီၢ်ကစၢ်ဒၣ်ဝဲသ့ၣ်ညါဝဲဂ့ၤဂ့ၤဘၣ်ဘၣ်လီၤ. ဘၣ်ဆၣ်သနာ်က့န့ၣ်ဒီး အဝဲဒၣ်ဘၣ်မၤဝဲဒ်သိးဒီးပကကဲထီၣ်ဘၣ်အဖိအဂီၢ်န့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲဘၣ်ဟဲလၢပဂီၢ် ဒီးမၤတၢ်လၢပဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ် ပဝဲဒၣ်ကိးဂၤဒဲး ခီဖျိလၢပသ့ၣ်ညါကစၢ်ယ့ၣ်ၡူးခရံာ်တဂၤအံၤ မ့ၢ်ပှၤလၢဟဲတူၢ်တၢ်လၢပဂီၢ်လီၤ. မ့ၢ်ပှၤလၢဟဲပျၢ်ပတၢ်ဒဲးဘးလီၤ. မ့ၢ်ပှၤလၢအဟဲလၢဟီၣ်ခိၣ်ချၢဃံဒီး မၤဘျါက့ၤပှၤဆူးပှၤဆါသ့ၣ်တဖၣ်လီၤ. မ့ၢ်ပှၤလၢဟဲလၢဟီၣ်ခိၣ်ချၢဃံဒီး မၤလၢထီၣ်ပှဲၤထီၣ်ဝဲဒၣ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ဒီးကစၢ်ယ့ၣ်ၡူးခရံာ်အလုၢ်အလၢ်, ဒီးကစၢ်ယ့ၣ်ၡူးခရံာ်အသကဲးပဝး, ဒီးကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤသ့ၣ်တဖၣ်ခဲလၢာ်လၢအမၤဝဲန့ၣ် မ့ၢ်ပတူၢ်လိာ်အီၤလၢအမ့ၢ်ဝဲဒၣ် ပကစၢ်ယ့ၣ်ၡူးခရံာ် လၢအအုၣ်က့ၤခီၣ်က့ၤပှၤအဃိန့ၣ်လီၤ. ဒီးခီဖျိလၢပတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤသ့ၣ်တဖၣ်ကိးမံၤဒဲးအဃိန့ၣ်ဒီး ကစၢ်ယ့ၣ်ၡူးခရံာ်တဲဝဲဒၣ်, ယဟ့ၣ်သုစိသုကမီၤလၢ သုကကဲထီၣ်ဘၣ်ယွၤအဖိလီၤ. ဟါလ့လူယၤ, ဖိသ့ၣ်လံၤသ့ၣ်, ခီဖျိလၢပသ့ၣ်ညါကစၢ်ယ့ၣ်ၡူးခရံာ်တူၢ်တၢ်ဒိၣ်မးလီၤ လၢပဂီၢ်, နၤဒီးပှၤပကဘၣ်တူၢ်တၢ်ဒီးအီၤဒ်သိးအီၤန့ၣ် ပတူၢ်တကဲဘၣ်. ဘၣ်ဆၣ်သနာ်က့ဒီး တၢ်လၢပကွၢ်ဆၢၣ်မဲာ်ဘၣ်လၢမုၢ်မဆါတနံၤညါအံၤ, ပှၤကစံးပှၤကတိၤ ပှၤလၢတၢ်ကတိၤအါမံၤအါမံၤ အမဲာ်ညါန့ၣ်, သုတဲသုကစၢ်ခရံာ်တဂၤအံၤဒီး အဟဲအုၣ်က့ၤခီၣ်က့ၤသုဒီး သံဆူၣ်သံကၠီလၢထူၣ်စုညါလိၤ ပယီၤတဲဝဲ သေခြင်းဆိုး တဒၣ် သေခြင်းဆိုး, သံဆူၣ်သံစီး, ခီပညီန့ၣ် သံလၢဆူၣ်မဲာ်ကဲၤမဲာ်, သံလၢလီၤပျံၤလီၤဖုး, အဝဲန့ၣ်ဒီး ပဝဲဒၣ်သ့ၣ်တဖၣ်ပသ့ၣ်ညါ မ့ၢ်လၢအသံဆူၣ်သံစီးန့ၣ်လၢမနုၤဃိလီၤ. မ့ၢ်လၢနၤဒီးယၤပဃိလီၤ. အဃိန့ၣ်ဒီး ပသ့ၣ်ညါပဆိကမိၣ်ထံက့ၤ ပကစၢ်ယ့ၣ်ၡူးခရံာ်တဂၤအံၤ ပထံၣ်သမူအီၤလၢ ထူၣ်စုညါအလိၤန့ၣ် အဝဲတူၢ်တၢ်, ပှၤအါဂၤလဲၤဒီးဒုၣ်ဒွဲၣ်ပယွဲအီၤ, ပှၤအါဂၤဒီးကတိၤတြီတပါအီၤ, ပှၤအါဂၤဒီး အိၣ်တဲအီၤလၢအမ့ၢ်ကစၢ်ယွၤ နမ့မ့ၢ်ယွၤနဟဲက့ၤလီၤ, ပှၤတဲအီၤဒ်န့ၣ်, နာ်က့န့ၣ်ဒီးကစၢ်ယ့ၣ်ၡူးခရံာ်တဲ မ့ၢ်လၢအတသ့ၣ်ညါဘၣ်အဃိဒီးပျၢ်တၢ်ကမၣ်ပၢ်ဧၢ, အဃိန့ၣ်ဒီးပဝဲဒၣ်သ့ၣ်တဖၣ်အံၤန့ၣ် မ့ၢ်ပတူၢ် ဒီးပတူၢ်လိာ်စ့ၢ်ကီးယွၤကလုၢ်ကထါတၢ်စံးတၢ်ကတိၤသ့ၣ်တဖၣ်အံၤ စ့ၢ်ကီးလၢပတၢ်အိၣ်မူစ့ၢ်ကီးဧါန့ၣ်ဒီး ပဘၣ်သံကွၢ်လီၤက့ၤပသး, ပမ့မ့ၢ်စ့ၢ်ကီးယွၤအဖိန့ၣ်ဒီး ပကဘၣ်လီၤဂာ်ဝဲဒၣ်ဒီးကစၢ်ယ့ၣ်ၡူးခရံာ်တဂၤအံၤန့ၣ်လီၤ. ပကဘၣ်သံကွၢ်ဆၢၣ်မဲာ်တၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ဒ်လဲၣ်ဂ့ၤ ခီဖျိလၢပတူၢ်လိာ်ကစၢ်ယ့ၣ်ၡူးခရံာ်တဂၤအံၤလၢပတၢ်အိၣ်မူအဃိန့ၣ်ဒီး ပကဲထီၣ်ဘၣ်ကစၢ်ယွၤအဖိမုၣ်ဖိခွါလံ. ကစၢ်ယွၤဟ့ၣ် ကစၢ်ယ့ၣ်ၡူးခရံာ်ဟ့ၣ်ပှၤလၢအတၢ်စိတၢ်ကမီၤသ့ၣ်တဖၣ်လံ. အဃိန့ၣ်ဒီး နၤဒီးပှၤ ပမ့ၢ်ပှၤလၢအဘၣ်ဆိၣ်ဂ့ၤန့ၣ်လီၤ. လၢတၢ်န့ၣ်အဃိန့ၣ်ဒီး နၤဒီးပှၤ ပဘၣ်သးမံ ပဘၣ်သးခု လၢပကဲထီၣ်ဘၣ်ယွၤအဖိ, ပန့ၢ်ဘၣ်သါယွၤအက့ၢ်အဂီၤ, ပန့ၢ်ဘၣ်သါယွၤအတၢ်မ့ၢ်တၢ်တီ, ပန့ၢ်ဘၣ်သါယွၤအတၢ်ဂ့ၤတၢ်ဝါသ့ၣ်တဖၣ်ခဲလၢာ်ခဲဆ့အဃိန့ၣ်ဒီး နၤဒီးပှၤပအိၣ်ဒီးတၢ်စိတၢ်ကမီၤလၢပကဲထီၣ်ဘၣ်ယွၤအဖိန့ၣ်လီၤ. တၢတထံၣ်, ခံထံၣ်တထံၣ်န့ၣ် ယမ့ၢ်ယွၤအတၢ်ဘၣ်တ့, ပမ့ၢ်ကစၢ်ယွၤအတၢ်ဘၣ်တ့, နၤဒီးပှၤပမ့ၢ်ကစၢ်ယွၤအတၢ်ဘၣ်တ့, လံာ်စီဆှံသိၣ်လိပဝဲဒၣ်သ့ၣ်တဖၣ်ခဲလၢာ်လီၤ. 1 မိၤၡ့ ဆၢဒိၣ် 1 ဆၢဖိ 27 တုၤလၢ 28 တဲဒၣ်, ယွၤတ့လီၤပှၤကညီဒ်အဂီၢ်ဒၣ်ဝဲအသိးလီၤ. တ့လီၤဝဲလၢယွၤအဂီၢ်လီၤ. ပိာ်မုၣ်ဒီးပိာ်ခွါန့ၣ်တ့လီၤဝဲလီၤ. ဒီးယွၤဆိၣ်ဂ့ၤအီၤ, ဒီးစံးဘၣ်အီၤ, မ်သုသၣ်ထီၣ်ဒီးအါထီၣ်, ဒီးမၤပှဲၤထီၣ်ဟီၣ်ခိၣ်, ဒီးမၤနၢၤအီၤ, ဒီးပၢဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤ, ဒီးထိၣ်ဧိၤလံၣ်ဧိၤလၢတၢ်ဖးဖီ, ဒီးကယဲၢ်တၢ်အသးလၢအဟူးဝးဝဲလၢဟီၣ်ခိၣ်ချၢန့ၣ်တက့ၢ်. တဲဝဲဒၣ် ကစၢ်ယွၤဟ့ၣ်တၢ်စိတၢ်ကမီၤ, ဟ့ၣ်ဝဲဒၣ်နီၣ်အံၤဝံၤစ့ၢ်ဒၣ်, ဘၣ်ဆၣ်သနာ်က့ဒီး ပတတဲလၢၤဘၣ်, မုၢ်ဒိၣ်ပၢ်ဒိၣ်ခံဂၤအဂ့ၢ်န့ၣ် ပတတဲလၢၤဘၣ်. ပကတဲက့ၤဝဲဒၣ်လၢပဂ့ၢ်လၢပစိၤဆၢကတီၢ်ခဲအံၤန့ၣ်, နၤဒီးပှၤ ကစၢ်ယွၤတ့လီၤပှၤ, ကစၢ်ယွၤဟ့ၣ်သါပှၤ, တ့လီၤပှၤဒ်အဂီၢ်, တ့လီၤပှၤလၢအဂီၢ်, ဒီးတ့လီၤပှၤဒ်အဂီၤဒၣ်ဝဲ. အဃိန့ၣ်ဒီး ပကဲထီၣ်ဝဲဒၣ်ပိာ်မုၣ်, ပကဲထီၣ်ဝဲဒၣ်ပိာ်ခွါ. အဃိန့ၣ်ဒီး စံးဘၣ်ပှၤလၢ မ်ပသၣ်ထီၣ်ပအါထီၣ်မၤပှဲၤဟီၣ်ခိၣ်, ဒီးပၢဒ့ၣ်ဧိၤပၢညၣ်ဧိၤ ပၢထိၣ်ဧိၤလံၣ်ဧိၤလၢတၢ်ဖးဖီ, ဒီးကယဲၢ်တၢ်အသးလၢဟီၣ်ခိၣ်ချၢခဲလၢာ်, ကစၢ်ယွၤတဲဘၣ်ပှၤကန့ၣ်. အဃိန့ၣ်ဒီး ဒ်ပမ့ၢ်ပိာ်မုၣ်အသိးန့ၣ်ဒီး ပိာ်မုၣ်လၢအလီၢ်, ပိာ်ခွါ ပိာ်ခွါလၢအလီၢ်, ပကဘၣ်လီၤဂာ်ဒီးကစၢ်ယွၤအတၢ်တိာ်တၢ်မုၢ်လၢ်ကွၢ်စိ, ဆၢကတီၢ်မုၢ်မဆါတနံၤညါ ပိာ်မုၣ် ပိာ်မုၣ်ကဲထီၣ်လၢပိာ်ခွါ, ပိာ်ခွါကဲထီၣ်လၢပိာ်မုၣ်အိၣ်ဒီဒူၣ်ညါ. အဃိန့ၣ် ကစၢ်ယွၤတတ့ပှၤဒ်န့ၣ်ဘၣ်. ကစၢ်ယွၤတ့ပှၤလၢပမ့ၢ်ပိာ်မုၣ် ပဘၣ်လီၤဂာ်ဒီးပိာ်မုၣ်, ကစၢ်ယွၤတ့ပှၤလၢပိာ်ခွါ ပဘၣ်လီၤဂာ်ဒီးပိာ်ခွါ. ကစၢ်ယွၤဟ့ၣ်ပှၤလၢတၢ်စိတၢ်ကမီၤ လၢပပၢဘၣ်တ့ၢ်ထိၣ်ဧိၤလံၣ်ဧိၤ ဒီးတၢ်ဟူးတၢ်ဂဲၤသ့ၣ်တဖၣ်လၢအတဲဝဲဒ်အကလုၢ်ကထါအသိးန့ၣ်. အဃိန့ၣ်ဒီး နၤဒီးပှၤ ပမ့ၢ်ကစၢ်ယွၤတၢ်ဘၣ်တ့အသိး, ဒ်ကစၢ်ယွၤမုၢ်လၢ်ကွၢ်စိပှၤလၢပကပၢဘၣ်ဒ့ၣ်ဧိၤညၣ်ဧိၤထိၣ်ဧိၤလံၣ်ဧိၤ တၢ်ခဲလၢာ်ခဲဆ့လၢအတ့လီၤဝဲအသိးန့ၣ်ဒီး နၤဒီးပှၤ ပကဘၣ်ကဲထီၣ်ဝဲဒၣ် တၢ်ဘၣ်တ့လၢအလီၤဂာ်ဒီးယွၤ, တၢ်ဘၣ်တ့လၢအဒိကနၣ်ကစၢ်ယွၤ, တၢ်ဘၣ်တ့လၢအအိၣ်မူဒ်ယွၤအက့ၢ်အဂီၤအသိးအိၣ်န့ၣ်န့ၣ်, အဝဲဒၣ်န့ၣ်မ့ၢ်ဝဲဒၣ်တၢ်တခါလၢပကဘၣ်ပာ်သူၣ်ပာ်သးထီဘိလီၤ. ဆၢကတီၢ်မုၢ်မဆါတနံၤညါ ပထံၣ်ဘၣ်ပိာ်မုၣ်ပိာ်ခွါသ့ၣ်တဖၣ်န့ၣ် လီၤမိမစှၤထီၣ်အသး, လီၤယၢ်ကစှၤထီၣ်အသး အိၣ်ဒီဒူၣ်. အဃိန့ၣ် ဟီ no တၢ်ဝဲန့ၣ်တမ့ၢ်ဘၣ်, ကစၢ်ယွၤတဘၣ်အသးဘၣ်. ဟီၣ်ခိၣ်ကဃုဝဲတၢ်ခွဲးတၢ်ယာ် ဘၣ်ဆၣ်သနာ်က့ဒီး နၤဒီးယၤပမ့ၢ်ယွၤဖိ, ပမ့ၢ်ယွၤအတၢ်ဘၣ်တ့အဃိန့ၣ် ပဘၣ်လီၤဂာ်ဝဲဒၣ်ဒီးကစၢ်ယွၤန့ၣ်လီၤ. ပဘၣ်လီၤဂာ်ဝဲဒၣ်ဒ်ကစၢ်ယွၤအတၢ်တိာ်ပာ်မုၢ်လၢ်ကွၢ်စိအသိးန့ၣ်လီၤ. အဝဲန့ၣ်မ့ၢ်တၢ်တခါလၢ ပမ့ၢ်ကစၢ်ယွၤအတၢ်ဘၣ်တ့အသိးန့ၣ်ဒီး ပကဘၣ်အိၣ်ဝဲဒၣ်ဒီးတၢ်ဃံတၢ်လၤဒ်ယွၤအတၢ်တိာ်ပာ်အိၣ်ဝဲအသိးန့ၣ်လီၤ. စံးထီၣ်ပတြၢၤ ယုၢ် 139 အဆၢဖိ 13, 14 န့ၣ် တဲဝဲဒ်လဲၣ်. အဂ့ၢ်ဒ်အံၤ, နအိၣ်ဒီးယကလ့ၢ်တဖၣ်, နဒုးကဲထီၣ်ယၤလၢယမိၢ်အဟၢဖၢပူၤလီၤ. တၢ်တ့လီၤယၤအိၣ်ဒီးပျံၤတၢ်အလီၢ်, ဒီးကမၢကမၣ်တၢ်အလီၢ်လီၤ. မၤသးဒ်န့ၣ်ဒီး ယကစံးထီၣ်ပတြၢၤနၤလီၤ. နတၢ်မၤတဖၣ်လီၤလးဝဲန့ၣ် ယသ့ၣ်ညါသပှၢ်ပှၢ်လီၤ တဲဝဲ. အဝဲအံၤမ့ၢ်ဝဲဒၣ်စီၤဒၤဝံး နီၢ်ကစၢ်ဒၣ်ဝဲသ့ၣ်ညါ တၢ်လၢစီၤပၤဒၤဝံးတဂၤန့ၣ် နကဖးကွၢ်လံာ်စီဆှံထါစံးထီၣ်ပတြၢၤဒီတဘ့ၣ်ညါန့ၣ် စီၤဒၤဝံးအတၢ်ကွဲးန့ၣ် အါကတၢၢ်လီၤ. စီၤဒၤဝံးသ့ၣ်ညါဝဲဒၣ်လၢ ကစၢ်ယွၤတ့လီၤအီၤ, ကစၢ်ယွၤဟ့ၣ်အီၤလၢအကလ့ၢ်, ကစၢ်ယွၤဒုးကဲထီၣ်လၢအမိၢ်ဟၢဖၢပူၤန့ၣ် စီၤဒၤဝံးဂံၢ်ထီၣ်ဒွးထီၣ်က့ၤဝဲဒၣ်အတၢ်အိၣ်မူသ့ၣ်တဖၣ်ခဲလၢာ်ခဲဆ့, ကွၢ်လီၤအနီၢ်ခိ, ကွၢ်လီၤအက့ၢ်အဂီၤ, ကွၢ်လီၤကယဲၢ်တၢ်လၢအအိၣ်ဒီးအီၤသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢ ကစၢ်ယွၤန့ၣ်တ့ပှၤ, အဃိန့ၣ်ဒီးကစၢ်ယွၤတ့ပှၤအသိးန့ၣ်ဒီး ကစၢ်ယွၤတဂၤအံၤတ့လီၤပှၤလံဘျီန့ၣ် တၢ်ခဲလၢာ်န့ၣ်အိၣ်ဝဲဒၣ်လၢကစၢ်ယွၤစုပူၤအဃိန့ၣ်ဒီး ပကဘၣ်သ့ၣ်ညါပျံၤကစၢ်ယွၤတဂၤအံၤ, ဒီးယူးယီၣ်ပာ်ကဲကစၢ်ယွၤတဂၤအံၤ, ဒီးစံးထီၣ်ပတြၢၤကစၢ်ယွၤတဂၤအံၤ, ဒီးမၤလၤကပီၤကစၢ်ယွၤတဂၤအံၤ လၢပတၢ်အိၣ်မူ အိၣ်ဆၢကတီၢ်ဒံးန့ၣ် ပဘၣ်သ့ၣ်ညါလီၤ. ပနီၢ်ကစၢ်ဒၣ်ဝဲ ပတ့ထီၣ်ပသးတသ့ဘၣ်. ကစၢ်ယွၤတ့ပှၤခဲလၢာ်အဃိန့ၣ်ဒီး ပကဘၣ်သူၣ်မံသးမံဒီး သ့ၣ်ညါဆိကမိၣ်ထံက့ၤယွၤတၢ်အဲၣ်ဒိးအံးအုးဒီးစံးထီၣ်ပတြၢၤက့ၤကစၢ်ယွၤလၢပတၢ်အိၣ်မူအိၣ်ဂဲၤအဂီၢ်န့ၣ် နၤဒီးပှၤ ပကဘၣ်မ့ၢ်ပှၤသ့ၣ်တဖၣ်လၢ သ့ၣ်ညါလီၤက့ၤယွၤအတၢ်အဲၣ် ဒီးဂံၢ်ထီၣ်က့ၤတၢ်လၢကယဲၢ်မ့ၢ်တၢ်လၢအဘၣ်ထွဲဘၣ်ဃးဒီးနၤလၢ ကစၢ်ယွၤအတၢ်ဆိၣ်ဂ့ၤနၤအဖီခိၣ်တက့ၢ်. ဒီးတၢ်သၢထံၣ်တထံၣ်လၢယအဲၣ်ဒိးတဲန့ၣ် တဲဝဲဒၣ် ယမ့ၢ်ယွၤအတၢ်လုၢ်ဟံၣ်, ပမ့ၢ်ဝဲဒၣ်ကစၢ်ယွၤအတၢ်လုၢ်ဟံၣ်, ဒီပုၢ်ဝဲၢ်လံာ်စီဆှံသိၣ်လိပှၤ နသ့ၣ်ညါလီၤ လံာ်စီဆှံလၢယဖးထီၣ်တဟါညါအံၤန့ၣ် သ့ၣ်ညါကိးဂၤဒဲးလီၤ. ယဖိယလံၤသ့ၣ်တဖၣ်န့ၣ် သ့ၣ်ညါကစၢ်ယွၤကလုၢ်ကထါဒိၣ်မး, ဘၣ်ဆၣ်သနာ်က့ဒီး ပအဲၣ်ဒိးဒုးသ့ၣ်နီၣ်ထီၣ်လီၤက့ၤပသး လၢပမ့ၢ်ကစၢ်ယွၤအတၢ်လုၢ်ဟံၣ်, 1 ကရံၣ်သူး အဆၢဒိၣ် 6 အဆၢဖိ 19 န့ၣ်, သုနီၢ်ခိမ့ၢ်တၢ်လုၢ်ဟံၣ်ဘၣ်ဃးဒီးသးစီဆှံ အိၣ်လၢသုပူၤ, လၢသုန့ၢ်ဘၣ်အီၤလၢယွၤ, ဒီးသုတမ့ၢ်ဘၣ်သုတၢ်ဒၣ်သုဝဲဘၣ်န့ၣ်, မ့ၢ်သုတသ့ၣ်ညါဘၣ်ဧါ. အဝဲအံၤန့ၣ် စီၤပီလူးသံကွၢ်နၤဒီးယၤခဲခဲအံၤ, ပနီၢ်ခိအံၤန့ၣ် မ့ၢ်ဝဲဒၣ်ကစၢ်ယွၤတၢ်လုၢ်ဟံၣ်, ကစၢ်ယွၤအသးန့ၣ်အိၣ်လၢပပူၤအဃိန့ၣ် အဟူးထဲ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 , ဒီးကစၢ်ယွၤအတၢ်ကလုၢ်န့ၣ်အိၣ်လၢပပူၤအဃိန့ၣ်ဒီး ကတိၤတၢ်သီၣ်ထီၣ်ဝဲဒၣ်. အဃိန့ၣ်ဒီး ပနီၢ်ခိနီၢ်ကစၢ်ဝဲအံၤန့ၣ် ပမ့ၢ်ကစၢ်ယွၤအတၢ်ခဲလၢာ်လီၤ. ပကလုၢ်အီၤဒီးမ့ၢ်အတၢ်ပသး ပထးခိၣ် ပနါဒ့အတၢ်သါဒီးမ့ၢ်အတၢ်ခဲလၢာ်ခဲဆ့လီၤ. အဃိန့ၣ်ဒီး ပနီၢ်ခိနီၢ်ကစၢ်ဝဲအံၤန့ၣ်ဒီး ပကဘၣ်မၤစီဆှံအီၤ, ပကဘၣ်မၤဃံမၤလၤအီၤ, ဒ်သိးဒီးယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် ပဘၣ်မၤဃံမၤလၤအီၤ. သနာ်က့ဒီး တၢ်လၢယတသ့ၣ်ညါဒံးဘၣ်အဆၢကတီၢ်န့ၣ်ဒီး ယမၤကမၣ်ဘၣ်န့ၣ်ဒီး okay လီၤ. ကစၢ်ယွၤန့ၣ်ပျၢ်ပှၤခဲလၢာ်လီၤ. ဘၣ်ဆၣ်သနာ်က့ဒီး သ့ၣ်ညါလီၤက့ၤပသးလၢပမ့ၢ်ကစၢ်ယွၤအတၢ်လုၢ်ဟံၣ်လၢပဘၣ်သ့ၣ်ညါမၤကဆှီထီၣ်အီၤ, တကးဘၣ်ပနီၢ်ခိ ဒီးတကးဘၣ်လၢပသးန့ၣ် ပကဘၣ်သ့ၣ်ညါကစၢ်ယွၤတဂၤအံၤထီဘိလၢပတၢ်အိၣ်မူပူၤ, လၢတၢ်ခဲလၢာ်လၢအိၣ်ဒီးယၤ, တၢ်ခဲလၢာ်လၢယနီၢ်ခိယနီၢ်သးမ့ၢ်ဝဲဒၣ်ယွၤတၢ်ခဲလၢာ်လီၤ. အဃိန့ၣ်ဒီး ပမ့ၢ်သ့ၣ်ညါလီၤပသးဒ်န့ၣ်န့ၣ် ထီဘိန့ၣ် ပအိၣ်မူလၢတၢ်ဘၣ်ကစၢ်ယွၤအကျဲန့ၣ်လီၤ. တၢ်သၢထံၣ်တထံၣ်, တၢ်လွံၢ်ထံၣ်တထံၣ်အံၤန့ၣ်န့ၣ် တဲဝဲဒၣ်, ယမ့ၢ်ယွၤအသပၢၤ, ပမ့ၢ်ကစၢ်ယွၤအသပၢၤ, ပမ့ၢ်ဝဲဒၣ်ကစၢ်ယွၤအသပၢၤ. အဃိန့ၣ်ဒီး 2 တံၤမသ့း အဆၢဒိၣ် 2, 2 တံၤမသ့း အဆၢဒိၣ် 2 အဆၢဖိ 21 တဲဘၣ်ပှၤ, မၤသးဒ်န့ၣ်ဒီး ပှၤမ့ၢ်မၤကဆှီထီၣ်ကွံာ်အသးလၢတၢ်တဖၣ်န့ၣ်ဒီး ကကဲထီၣ်သပၢၤလၢတၢ်ကမၤလၤကပီၤအီၤ, ဒီးစီဆှံ, ဒီးဂ့ၤလၢဟံၣ်ကစၢ်မၤတၢ်အဂီၢ်, ဒီးကတဲာ်ကတီၤအသးလၢကယဲၢ်တၢ်မၤအဂ့ၤအဂီၢ်လီၤ. ယကဖးဝဲဒၣ်လၢခ့ခါစှီၤကျိာ်, ခ့ခါစှီၤကျိာ်န့ၣ်တဲဝဲဒၣ်, ပှၤတဂၤဂၤမ့ၢ်မၤကဆှီထီၣ်ကွံာ်အသးလၢတၢ်အၢတၢ်သီတဖၣ်န့ၣ်ဒီး အဝဲဒၣ်ကဘၣ်တၢ်သူအီၤလၢတၢ်အကတီၢ်လီၤဆီတဖၣ်အဂီၢ်, မ့ၢ်လၢအပာ်စီဆှံအသးဒီးကဲဘျုးလၢအကစၢ်အဂီၢ်ဒီး ကတဲာ်ကတီၤအသးလၢကယဲၢ်တၢ်မၤအဂ့ၤအဂီၢ်အဃိန့ၣ်လီၤ. အဃိန့ၣ်ဒီး ပှၤတဂၤဂၤကဘၣ်မၤကဆှီထီၣ်ကွံာ်အသး, ပဝဲဒၣ်ကိးဂၤဒဲး ပမ့ၢ်ကစၢ်ယွၤအသပၢၤ, ပဘၣ်မၤကဆှီထီၣ်ပသး, ပဘၣ်မၤကဆှီထီၣ်သး, ပအိၣ်ဘၣ်အၢဘၣ်သီသဘှံးသဘှးတသ့ဘၣ်, ပအဲၣ်ဒိးမၤဖဲပသးတသ့ဘၣ်. အိ ဒီပုၢ်ဝဲၢ် ကစၢ်ယွၤဘှီဘၣ်ပှၤသ့, နမ့ၢ်အိၣ်ဘၣ်လၢတၢ်လီၢ်ဖဲလဲၣ်တတီၤလဲၣ်, နမ့ၢ်မ့ၢ်ဘၣ်အၢဘၣ်သီဘၣ်ဆၣ်သနာ်က့န့ၣ်ဒီး ဟဲက့ၤ ကစၢ်ယွၤမ့ၢ်ပှၤလၢအတူၢ်လိာ်နၤဒီးမၤကဆှီထီၣ်နၤလီၤ. အဃိန့ၣ်ဒီး ဒ်သိးဒီးပသုတကဲထီၣ်ပှၤဟးဂီၤဖိတဂ့ၤအဂီၢ်န့ၣ်ဒီး ကစၢ်ယွၤကလုၢ်ကထါသ့ၣ်တဖၣ် ဒုးသ့ၣ်နီၣ်ထီၣ်ပှၤတမံၤဘၣ်တမံၤ, တမံၤဘၣ်တမံၤ, လၢပကကဲထီၣ်တၢ်ဘျုးတၢ်ဖှိၣ်လၢအဂီၢ်န့ၣ်လီၤ. အဝဲပကကွၢ်ကဒါက့ၤ သပၢၤ ကလီၤဝါကိးလၢ vessel အဃိန့ၣ်ဒီး ဖီကိ vase, ဖီကိ ကလီၤဝါကိးလၢ vase, ပှၤထၢနုာ်ဝဲဒၣ်ဖီ, ဒီးပှၤထၢနုာ်ဝဲဒၣ်ဒီးထံဖိ, ဒီးပှၤပာ်လီၤဝဲဒၣ်လၢစပွဲခိၣ်, နကွၢ်ဒီးကဲထီၣ်တၢ်ဃံတၢ်လၤ, ကဲဝဲဒၣ်တၢ်ပီးတၢ်လီတခါလၢ အဟ့ၣ်ဝဲဒၣ်တၢ်အုၣ်ကီၤလၢတၢ်ဖိတၢ်လံၤအိၣ်လၢအပူၤကသ့. အဃိန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ မၤကဆှီထီၣ်က့ၤပသး. ဒီပုၢ်ဝဲၢ် ယအဲၣ်ဒိးဟ့ၣ်နၤတၢ်ဒိတခါ, ဖိသ့ၣ်လံၤသ့ၣ်, ယအဲၣ်ဒိးဟ့ၣ်နၤတၢ်ဒိတခါ. ကစၢ်ယ့ၣ်ၡူးခရံာ်ဖဲအဝဲလဲၤလၢမုၢ်ကနၤအဆၢကတီၢ်န့ၣ်, ဖဲစပံးထံလၢာ်အဆၢကတီၢ်န့ၣ်န့ၣ် အမိၢ်နီၢ်မၤရံတဲဘၣ်အီၤလၢ စပံးထံလၢာ်လံ. အဃိန့ၣ်ဒီးကစၢ်ယ့ၣ်ၡူးခရံာ် တဲဝဲဒၣ် ယဆၢကတီၢ်တဘၣ်ဒံးဘၣ်. ဘၣ်ဆၣ်သနာ်က့ဒီး အဆၢကတီၢ်မ့ၢ်တဘၣ်ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ်န့ၣ် အဲၣ်ဘၣ်ဝဲဒၣ် တလးမူးပိာ်မုၣ်ပိာ်ခွါဝဲန့ၣ်အဃိန့ၣ်ဒီး ကစၢ်ယ့ၣ်ၡူးခရံာ်မၢဝဲဒၣ်ပှၤမၤပှဲၤဝဲဒၣ်သပၢၤ ခံဘၣ်သးသၢဘၣ်သးတဲဝဲဒၣ် လၢအအိၣ်ဝဲဒၣ်ဃီထံးခိၣ်ဖဲန့ၣ် သပၢၤသ့ၣ်တဖၣ်န့ၣ်န့ၣ် သပၢၤန့ၣ် ကစၢ်ယ့ၣ်ၡူးခရံာ်တမၢပှၤဟဲစိာ်န့ၢ်အီၤလၢသပၢၤလၢ ပှၤမၤကဆှီဝဲလၢအသီကဲဘှဲဘၣ်. ကစၢ်ယ့ၣ်ၡူးခရံာ်မၢဝဲဒၣ်ပှၤသူသပၢၤလၢဃီခီၣ်ထံးလၢပှၤသ့လီၤ ပှၤလဲၤထီၣ်ဒီးပှၤဘၣ်သ့ခီၣ်တရၢန့ၣ် ကစၢ်ယ့ၣ်ၡူးခရံာ်မၤပှဲၤထံဝဲန့ၣ်ပှဲၤပှဲၤ ဖဲန့ၣ်ဒီးကစၢ်ယ့ၣ်ၡူးခရံာ်သူဝဲ. နမ့မ့ၢ်ဘၣ်ဖုးသပၢၤလၢအအိၣ်ဘၣ်ဖုးလၢဃီထံးခိၣ်တကန့ၣ်န့ၣ် ဒီး နကဒိးသူနသးလၢကစၢ်ယွၤအဂီၢ် ဒ်သိးဒီးကစၢ်ယွၤသူနၤကသ့ဝဲအဂီၢ်န့ၣ် ကစၢ်ယွၤတူၢ်လိာ်နၤ. နကမ့ၢ်သပၢၤဒ်လဲၣ်တကလုာ်လဲၣ်, ဘၣ်ဆၣ်ဒီးဒိးသူနသးလၢကစၢ်ယွၤအဂီၢ်, ဒီးကကဲဘျုးဝဲဒၣ်လၢကစၢ်ယွၤအဂီၢ်န့ၣ်လီၤ. အ့းဖ့းစူး အဆၢဒိၣ် 4 အဆၢဖိ 29 တဲဝဲဒၣ်, တၢ်ကတိၤအအၢအသီန့ၣ် မ်သုသုတဟဲထီၣ်လၢသုကိာ်ပူၤနီတဘီတဂ့ၤ, ဒ်သိးပှၤနၢ်ဟူတၢ်တဖၣ်ကန့ၢ်ဘၣ်အဘျုးအဖှိၣ်ဒီး ကကတိၤတၢ်ဂ့ၤလၢတၢ်မၤထီၣ်မၤထီဖဲအလီၢ်အိၣ်တက့ၢ်. အဝဲန့ၣ် အ့းဖ့းစူး စီၤပီလူးကွဲးန့ၢ်ပှၤအ့းဖ့းစူးလံာ်ဖိ, ကတိၤတၢ်အၢတၢ်သီတဂ့ၤ. ဆၢကတီၢ်မုၢ်မဆါတနံၤအံၤ ပမ့ၢ်ဝဲဒၣ်သပၢၤအသိးန့ၣ်ဒီး ပကဘၣ်ကတိၤတၢ်လၢအဘၣ်ထွဲဘၣ်ဃးဒီးတၢ်ထးခိၣ်အတၢ်စံးထီၣ်ပတြၢၤ, နတံၤနသကိးဧါ, နပတြၢၤ နကစံးထီၣ်ပတြၢၤဧါ. ဖဲအံၤန့ၣ် အါတက့ၢ်လၢဒုၣ်ဒွဲၣ်ပယွဲလီၤသး လၢပကတဲလၢပတတဲလၢနီၢ်ခိတၢ်အိၣ်မူလီၤ, လၢသူၣ်လၢသးအဂ့ၢ်တကပၤစ့ၢ်ကီး, ပှၤမၤတၢ်လၢထံရူၢ်ကီၢ်သဲးသ့ၣ်တဖၣ်န့ၣ် ကတိၤထီဒါလိာ်အသးလၢထံရူၢ်ကီၢ်သဲးအတၢ်ဟူးတၢ်ဂဲၤသ့ၣ်တဖၣ်, ဒီးပှၤမၤတၢ်လၢသူၣ်လၢသးသ့ၣ်တဖၣ်န့ၣ် ကတိၤထီဒါလိာ်အသးလၢတၢ်ဘူၣ်တၢ်ဘါအဂ့ၢ်အခွဲးသ့ၣ်တဖၣ်. ဒီပုၢ်ဝဲၢ် နကအိၣ်ဝဲဒၣ်လၢတၢ်ဘူၣ်တၢ်ဘါဖဲလဲၣ်တကလုာ်လဲၣ်, နမ့မ့ၢ်ပှၤလၢအတူၢ်လိာ်ကစၢ်ယ့ၣ်ၡူးခရံာ်လၢနတၢ်အိၣ်မူပူၤန့ၣ်န့ၣ်, နမ့ၢ်ပှၤလၢအကဲသပၢၤလၢကစၢ်ယွၤအဂီၢ်န့ၣ်လီၤ. အဃိန့ၣ်ဒီး ပဝဲဒၣ်အံၤ ပအိၣ်ဝဲဒၣ်လၢသပၢၤတဖျၢၣ်လၢ ပမ့ၢ်ပှၤသ့ၣ်တဖၣ်လၢ မူထီၣ်ဂဲၤထီၣ်သကိးလံအသိးန့ၣ်ဒီး ပကကဲထီၣ်သပၢၤလၢအစီဆှံလၢကစၢ်ယွၤအဂီၢ်, ပှၤကမၤဒ်လဲၣ်တလိၣ်တဲဘၣ် ဘါထုကဖၣ်လၢပှၤဂီၢ်, ပှၤကမၤဒ်လဲၣ် နဲနကမၤဒ်လဲၣ် သ့ၣ်ညါလီၤနသးလၢနကဘၣ်ကဲထီၣ်ပှၤဒ်လဲၣ်တဂၤ, သ့ၣ်ညါလီၤနသးလၢနမ့ၢ်သပၢၤတဖျၢၣ်ဒ်လဲၣ်, နကဘၣ်သ့ၣ်ညါလီၤက့ၤနလုၢ်နပှ့ၤ, ဒီးတၢ်စံးတၢ်ကတိၤလၢနကြၢးတဲအလီၢ်န့ၣ်ဒီးတဲ, ကြၢးဆိၣ်ဂ့ၤပှၤအလီၢ်န့ၣ်ဒီးဆိၣ်ဂ့ၤ, ကြၢးဘါထုကဖၣ်န့ၢ်ပှၤန့ၣ်ဘါထုကဖၣ်, ကြၢးဟ့ၣ်ဂံၢ်ဘါပှၤန့ၣ်ဟ့ၣ်ဂံၢ်ဘါပှၤ, ကြၢးသဆၣ်ထီၣ်ပှၤခံန့ၣ်သဆၣ်ထီၣ်ပှၤ, ပသုတမ့ၢ်ပှၤသ့ၣ်တဖၣ်လၢ ဒုၣ်ဒွဲၣ်ပယွဲဒီး ကတိၤအၢကတိၤလီၤသီလိာ်သးတဂ့ၤန့ၣ်, လံာ်စီဆှံသိၣ်လိပဝဲဒၣ်သ့ၣ်တဖၣ်န့ၣ်လီၤ. ပကကဲထီၣ်ပှၤလၢအကဲဘျုးကဲဖှိၣ်လၢပှၤဂၤအဂီၢ် တသ့ဖဲသ့ဒ်အလီၢ်အိၣ်အသိးန့ၣ်, အဝဲန့ၣ်မ့ၢ်ဝဲဒၣ် ပလုၢ်ပလၢ်ပသကဲးပဝးလၢ ပကဘၣ်အိၣ်မူန့ၣ်လီၤ. အဂ့ၢ်ဒ်အံၤ, ပမ့ၢ်ဝဲဒၣ်ကစၢ်ယွၤအသပၢၤတဖၣ်လီၤ. ပမ့ၢ်ဝဲဒၣ်ကစၢ်ယွၤအသပၢၤတဖၣ်, တၢ်လၢသပၢၤန့ၣ် ပှၤဖီအီၣ်တၢ်လၢအပူၤ, တၢ်လၢသပၢၤန့ၣ် ပှၤမၤတၢ်ခဲလၢာ်ခဲဆ့ ပှၤပာ်တၢ်လၢအပူၤကိးမံၤဒဲးလီၤ. အဃိန့ၣ် ဒ်သိးဒီးနသုတကဲထီၣ်သပၢၤလၢအခံဖျိတဖျၢၣ်တဂ့ၤအဂီၢ်န့ၣ်ဒီး, မ်နကကဲထီၣ်သပၢၤလၢ အအိၣ်လၢအိၣ်ပှဲၤဒီးယွၤအသးစီဆှံအတၢ်ပၢတၢ်ဆှၢန့ၣ်တက့ၢ်. အဝဲန့ၣ်မ့ၢ်တၢ်တခါလၢအဲၣ်ဒိးဟ့ၣ်ဂံၢ်ဘါဒီးကတိၤတခူထီၣ်လိာ်ပသး ခီဖျိလၢပဘၣ်သ့ၣ်ညါလီၤသးလၢပမ့ၢ်ယွၤအသပၢၤတက့ၢ်. ဒီးတၢ်ယဲၢ်ထံၣ်တထံၣ်န့ၣ်, ပမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်, ယ့ၣ်ၡူးခရံာ်မ့ၢ်ဝဲဒၣ်ပပှၤကွၢ်သိ, ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ပပှၤကွၢ်သိဒီး ပဝဲဒၣ်ပမ့ၢ်ဝဲဒၣ်သိလၢကစၢ်ယ့ၣ်ၡူးခရံာ်အဂီၢ်န့ၣ်လီၤ. အဃိန့ၣ်ဒီး ယိၤဟၣ် 10 အဆၢဖိ 13, 14 တဲဝဲဒၣ်, ပှၤဒိးလဲအသးတဂၤန့ၣ် မ့ၢ်ပှၤလၢအဒိးလဲအသးအဃိဒီး အသးတအိၣ်ဘၣ်သိဘၣ်, ဒီးဃ့ၢ်သဒၣ်ကွံာ်ဝဲလီၤ. ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ဒီးယသ့ၣ်ညါယတၢ်, ဒီးယတၢ်သ့ၣ်ညါယၤ, ဒ်ပၢ်သ့ၣ်ညါယၤ, ဒီးယသ့ၣ်ညါပၢ်အသိးန့ၣ်လီၤ. ဖဲန့ၣ် ကစၢ်ယ့ၣ်ၡူးခရံာ်တဲဒၣ် ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. မ့မ့ၢ်ပှၤကွၢ်သိလၢအဂ့ၤတဂၤန့ၣ် အံးထွဲကွၢ်ထွဲအသိသ့ၣ်တဖၣ်လီၤတံၢ်လီၤဆဲးလီၤ. နကကဲတၢ်အိၣ်ဖှိၣ်သရၣ်လၢ အဝဲတၢ်အိၣ်ဖှိၣ်ဖဲလဲၣ်တဖုလဲၣ်အပူၤလဲၣ်န့ၣ်ဒီး နကကဲဝဲဒၣ်တၢ်အိၣ်ဖှိၣ်သရၣ်တဂၤလၢလုၢ်အီၣ်လုၢ်အီ ကစၢ်ယွၤအဖိမုၣ်ဖိခွါသ့ၣ်တဖၣ်လၢယွၤအကလုၢ်ကထါတၢ်မ့ၢ်တၢ်တီလီၤတံၢ်လီၤဆဲးတက့ၢ်. မ်ပသုတမ့ၢ်ပှၤသ့ၣ်တဖၣ်လဲၤဒီးမၤဝံၤတၢ်အမံၤ ဒီးကတိၤထဲတၢ်အလုၢ်အလၢ် ကတိၤထဲတၢ်လၢပျၢၤတဂ့ၤ. ပသုတကဲထီၣ်ပှၤလၢအမၤလၢာ်ဂီၤဆၢကတီၢ်ကန့ၣ်တဂ့ၤအဂီၢ်န့ၣ်ဒီး ကစၢ်ယွၤဘၣ်အသးလၢပကလီၤဂာ်ဒီးပှၤကွၢ်သိလၢအဂ့ၤတဂၤလၢအမ့ၢ်ဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ဒီးဖဲန့ၣ် ပှၤဒိးလဲအသးတဂၤန့ၣ် မ့ၢ်ပှၤလၢအဒိးလဲအသးအဃိဒီးအသးတအိၣ်ဘၣ်အသိဘၣ်. အဝဲန့ၣ် မ်ပသုတမ့ၢ်ပှၤဒ်န့ၣ်အသိးတဂၤတဂ့ၤ. မ့မ့ၢ်တခီန့ၣ်န့ၣ် ပကမ့ၢ်ဝဲဒၣ်ပှၤသ့ၣ်တဖၣ်လၢအလီၤဂာ်ဒီးကစၢ်ယ့ၣ်ၡူးခရံာ်အဂီၢ်န့ၣ်ဒီး နၤဒီးပှၤပဘၣ်သ့ၣ်ညါလီၤပကံၢ်ပစီန့ၣ်လီၤ. နကအိၣ်လၢတၢ်အိၣ်ဖှိၣ်ပူၤဧါ, နကကဲတၢ်အိၣ်ဖှိၣ်သရၣ်, နကကဲတၢ်အိၣ်ဖှိၣ်သူၣ်က့သးပှၢ်, နကကဲဝဲဒၣ်တၢ်အိၣ်ဖှိၣ်ဖိတဂၤ, နကကဲဝဲဒၣ်တၢ်အိၣ်ဖှိၣ်ပိာ်မုၣ်ကရၢ, ကျဲးစၢးကရၢ, အဝဲခးတၢ်သ့ၣ်ညါဘၣ်. ကွၢ်လၢနကကဲဒၣ်ဝဲ, တၢ်လၢနကဲအီၤတမံၤလၢ်လၢ်န့ၣ် မၤအီၤဒ်သိးဒီး ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ကဲထီၣ်ဒိဂ့ၤတဲာ်ဘၣ်လၢပဝဲဒၣ်ကိးဒံကိးနီၢ်ဂၤဒဲးအဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် ပကမၤအီၤဒ်သိးဒီးကစၢ်ယ့ၣ်ၡူးခရံာ်ပျၢ်ပှၤအသိးန့ၣ် မ့ၢ်ဝဲဒၣ်တၢ်တခါလၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်က့ၤပသးန့ၣ်လီၤ. ယဲစ့ၢ်ကီးန့ၣ် ယဘၣ်သ့ၣ်ညါလီၤယသး, ယမ့ၢ်ပှၤတဂၤလၢမၤစ့ၢ်ကီးတၢ်လၢတၢ်အိၣ်ဖှိၣ်ပူၤ, ဒီးယမၤတၢ်လၢတၢ်အိၣ်ဖှိၣ်ပူၤန့ၣ် မ့ၢ်ယမၤစ့ၢ်တၢ်မနုၤလဲၣ်, ယကဘၣ်သ့ၣ်ညါလီၤယသး. သးက့ၤ. ယမ့ၢ်သ့ၣ်ညါလီၤယသးန့ၣ် တၢ်လၢယကြၢးမၤအီၤအလီၢ်အိၣ်န့ၣ်ဒီး ယကဘၣ်မၤလီၤ. အဃိန့ၣ်ဒီး ယမ့ၢ်တမၤဘၣ်ဒီး ယကွၢ်ဘျးန့ၣ်ဒီး ယကဲထီၣ်ပှၤတဂၤလၢ လီၤဂာ်ဒ်သိးအဒိးလဲသးလၢအန့ၣ်လီၤ. နာ်က့ဒီး တမ့ၢ်ဒ်န့ၣ်ဘၣ်. ကဘၣ်မ့ၢ်ပှၤတဂၤလၢ သ့ၣ်ညါကစၢ်ယွၤ, ဒီးကစၢ်ယ့ၣ်ၡူးခရံာ် ယသိသ့ၣ်ညါယၤဒီး ယသ့ၣ်ညါယသိ, ယသိသ့ၣ်ညါ, ဒ်ယသ့ၣ်ညါယပၢ်အသိးန့ၣ်ဒီး ယပၢ်သ့ၣ်ညါယၤ အၢကန့ၣ် ပကဘၣ်မ့ၢ်တၢ်ဒ်န့ၣ်အသိးလီၤ. လံာ်ယိၤဟၣ်အဆၢဒိၣ် 10 ဆၢဖိ 16 အံၤတဲဒ်လဲၣ်, ဒီးယသိလၢအဂုၤအဂၤလၢအတမ့ၢ်ဘၣ်လၢကရၢၢ်အံၤဘၣ်တဖၣ်န့ၣ်, ယဘၣ်ဟဲယူၤအီၤ, ဒီးအဝဲသ့ၣ်ကဒိကနၣ်ယကလုၢ်, ဒီးကကဲထီၣ်သိတဖုဃီ, ပှၤကွၢ်သိတဂၤဃီလီၤ. ဒီပုၢ်ဝဲၢ်နၤဒီးယၤ ပမူပဒါအိၣ်ဝဲဒၣ်အါမး, ကစၢ်ယ့ၣ်ၡူးခရံာ်ဟ့ၣ်ပှၤတၢ်အဒိအတဲာ်သ့ၣ်တဖၣ်လီၤ. ကစၢ်ယ့ၣ်ၡူးခရံာ်စိာ်တၢ်သးခုကစီၣ်လၢအပှၤကလုာ်ဒၣ်ဝဲအကျါ, အပှၤကလုာ်ဒၣ်ဝဲထံၣ်အီၤလၢအမ့ၢ်ပှၤတဂၤလၢ အကဲထီၣ်ပှၤတဂၤလၢအဘျၣ်, ဘၣ်ဆၣ်ဒီးကစၢ်ယ့ၣ်ၡူးခရံာ် လံာ်စီဆှံတဲဘၣ်ပှၤ ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤ, ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် ဟဲလၢကစၢ်ယ့ၣ်ၡူးခရံာ် ယွၤတူၢ်လိာ်အီၤ. ပှၤလၢတစူၢ်က့ၤနာ်က့ၤအီၤဘၣ်ဒၣ်လဲာ်သ့ၣ်တဖၣ်န့ၣ် နကဘၣ်သိၣ်လိသီလိအီၤလၢယွၤကလုၢ်ကထါ. ဖဲဖဲန့ၣ် ကစၢ်ယ့ၣ်ၡူးခရံာ်တဲ ယသိလၢအဂုၤအဂၤလၢအတမ့ၢ်ဘၣ်လၢယသိကရၢၢ်တဖၣ်အံၤအပူၤန့ၣ် ယဘၣ်ဟဲယူၤအီၤ, ယဘၣ်မၤယူၤအီၤ, ဒီးအဝဲဒၣ်ကဒိကနၣ်ယၤ, ယမ့ၢ်တဲဘၣ်အီၤဒီးအဝဲဒၣ်ကဒိကနၣ်ယၤ, မ့ၢ်ဒိကနၣ်ယၤန့ၣ်ဒီး ကကဲထီၣ်ဝဲဒၣ်သိတဖုဃီ, ပှၤကွၢ်သိတဂၤဃီလၢအမ့ၢ်ယ့ၣ်ၡူးန့ၣ်လီၤ. အဃိန့ၣ်ဒီး ဒီပုၢ်ဝဲၢ် ကစၢ်ယ့ၣ်ၡူးခရံာ်ပာ်လီၤတဲာ်က့ၤပှၤနၤခဲယၤခဲန့ၣ် ပမ့ၢ်ဝဲဒၣ်တၢ်လၢတပၢၤလၢကစၢ်ယွၤအဂီၢ်အဃိန့ၣ် နမူနဒါအိၣ်ဝဲဒၣ်လၢနကဘၣ်မၤတၢ်လၢ ယွၤအဖိမုၣ်ဖိခွါလၢမုၢ်မဆါတနံၤညါအံၤအဂီၢ်အိၣ်ဝဲမး, လဲၤလၢဟီၣ်ခိၣ်ဒီဘ့ၣ်ဒီးစံၣ်တဲၤတဲလီၤ, နမ့ၢ်တလဲၤလၢၤဘၣ်နာ်က့ နစံၣ်တဲၤတဲလီၤလၢ line ပူၤဖဲဖဲန့ၣ် နၢ်ဟူ, ပှၤမ့ၢ်အဲၣ်ဒိးဒိကနၣ်န့ၣ် ပှၤနၢ်ဟူဝဲတလံၣ်ဟီၣ်ခိၣ်ဒီတဘ့ၣ်ညါလီၤ. အဃိန့ၣ် တၢ်လၢနမၤသ့န့ၣ်ဒီး ကဲထီၣ်ပှၤကွၢ်သိလၢအဂ့ၤတဂၤစ့ၢ်ကီးန့ၣ် မ့ၢ်ဝဲဒၣ်ယွၤနီၢ်ကစၢ်ဒၣ်မုၢ်လၢ်တၢ်လၢနၤဒီးယၤပဝဲဒၣ်သ့ၣ်တဖၣ်န့ၣ်လီၤ. အဝဲန့ၣ် တၢ်ဆူမဲာ်ညါတခါ ခရံာ်အတလးမူးပိာ်မုၣ်, ပမ့ၢ်ဝဲဒၣ်ကစၢ်ခရံာ်အတလးမူးပိာ်မုၣ်, ဒီပုၢ်ဝဲၢ်ပသ့ၣ်ညါလီၤ. ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်တလးမူးပိာ်ခွါ, ဒီးပဝဲဒၣ်ပမ့ၢ်ဝဲဒၣ်တလးမူးပိာ်မုၣ်သ့ၣ်တဖၣ်န့ၣ်လီၤ. ပကကဲထီၣ်မုၣ်ကနီၤဖဲလဲၣ်တဂၤလဲၣ်. မုၣ်ကနီၤ 18 ဂၤန့ၣ် ယဲၢ်ဂၤန့ၣ် နုာ်လီၤဘၣ်ဆိကမိၣ်အပူၤ, ဒီးယဲၢ်ဂၤန့ၣ် စဲၤခံက့ၤဝဲဒၣ်လၢတၢ်ဆိၣ်ဂ့ၤအပူၤန့ၣ်လီၤ. အဃိန့ၣ်ဒီး နၤဒီးပှၤဒ်ပမ့ၢ်ဝဲဒၣ်တလးမူးပိာ်မုၣ်အသိးန့ၣ်ဒီး ပကဘၣ်ဂဲၤလိာ်လၢကစၢ်ယွၤတၢ်သးခုကစီၣ်အတၢ်ဖံးတၢ်မၤဒ်အလီၢ်ဝဲအသိး, တမ့ၢ်ထဲနကွၢ်လီၤလံာ်စီဆှံဒီးနမၤတၢ်သးခုကစီၣ်တမ့ၢ်ဘၣ်. နမၤတၢ်သ့အါမး, နမ့ၢ်ပှၤလၢအနီၣ်ကါသ့ဧါ, အိ ယမၤတၢ်လၢကစၢ်ယွၤအခ့အပှၤအဂီၢ် ယကဆှၢ, အိ ယမၤတၢ်လၢတၢ်အိၣ်ဖှိၣ်ပူၤ ယဖီမ့ၤသ့ဧါ, ယဖီမ့ၤ, ယမၤတၢ်မနုၤသ့တခါလဲၣ်. အဝဲန့ၣ်န့ၣ် ပကကဲထီၣ်သကိးခရံာ်အတလးမူးပိာ်မုၣ်လၢနၢ်ဟူဝဲဒၣ်ခရံာ်အကလုၢ်ကထါ, ဒီးတူၢ်လိာ်ဝဲဒၣ်ယွၤအကလုၢ်ကထါ, အိၣ်မူလဲၤခီဖျိဒီးမၤသကိးတၢ်လၢတၢ်သးခုကစီၣ်အဂီၢ်န့ၣ် မ်ပကမ့ၢ်သကိးတလးမူးပိာ်မုၣ်သ့ၣ်တဖၣ်လၢအဂ့ၤဒီးအကလုၢ်တီတက့ၢ်. လံာ်ယိၤဟၣ်အဆၢဒိၣ် 3 ဆၢဖိ 29 တဲဒၣ်, ပှၤလၢအအိၣ်ဒီးတလးမူးပိာ်မုၣ်န့ၣ် မ့ၢ်တလးမူးပိာ်ခွါလီၤ. ဘၣ်ဆၣ်ဒီးတလးမူးပိာ်ခွါအတံၤအသကိးလၢအဆၢထၢၣ် ဒီးနၢ်ဟူတလးမူးပိာ်ခွါအကလုၢ်န့ၣ် သးခုဒိၣ်မးလီၤ. မၤသးဒ်န့ၣ်ဒီးယတၢ်သးခုအံၤလၢထီၣ်ပှဲၤထီၣ်လီၤ. ပမ့မ့ၢ်ပှၤသ့ၣ်တဖၣ်လၢဒ်သိးယတဲမုၢ်ကီၢ်န့ၣ် ပမ့မ့ၢ်ဝဲဒၣ်တလးမူးပိာ်မုၣ်သ့ၣ်တဖၣ်လၢအိၣ်ကတဲာ်ကတီၤဃာ်ပသး ဒီးထူကလုၢ်ယွၤကထါ အိၣ်ကတဲာ်ကတီၤပသးဒီးမ့ၣ်အူဒၢအသိ, လံာ်စီဆှံဟ့ၣ်အီၣ်ဒိပှၤလၢ မ့ၣ်အူဒၢအသိ, မ့ၣ်အူဒၢအသိစံးတၢ်န့ၣ် ယွၤအကလုၢ်ကထါ, တူၢ်လိာ်ယွၤအတၢ်မ့ၢ်တၢ်တီ, တူၢ်လိာ်ကစၢ်ယ့ၣ်ၡူးခရံာ် လၢပတၢ်အိၣ်မူပူၤ, တၢ်မၤလၢပမၤသ့ပမၤအီၤ, တၢ်လၢမၤလၢပမၤတသ့ဘၣ်, ပဃ့တၢ်ဟ့ၣ်ကူၣ်လၢပှၤလၢအမၤသ့တဖၣ်, အဝဲန့ၣ်မ့ၢ်တၢ်တခါလၢ ကစၢ်ယွၤဘၣ်အသးန့ၣ်လီၤ. အဃိန့ၣ်ဒီး မ်ပကကဲထီၣ်တလးမူးပိာ်မုၣ်လၢ တလးမူးပိာ်ခွါကသူၣ်ခုသးခုဘၣ်လၢပဖီခိၣ် စ့ၢ်ကီးန့ၣ်တက့ၢ်. မၤသးဒ်န့ၣ်ဒီးယတၢ်သးခုအံၤမ်အလၢထီၣ်ပှဲၤထီၣ်တဲဒၣ်, ယတၢ်သးခုအံၤလၢထီၣ်ပှဲၤထီၣ်လီၤ. ကစၢ်ယွၤနီၢ်ကစၢ်ဒၣ်ဝဲ ဒ်အမ့ၢ်ပှၤတဂၤလၢအဲၣ်ဘၣ်ပှၤဒီး ပာ်ပှၤဒ်အတလးမူးပိာ်မုၣ်အသိးန့ၣ် နၤဒီးပှၤပကကဲထီၣ်သကိးတလးမူးပိာ်မုၣ်လၢအကလုၢ်တီဒီးတီဒီးတလးမူးပိာ်ခွါဝဲတုၤလၢပတၢ်အိၣ်မူကတၢၢ်တစုန့ၣ် မ့ၢ်ပတၢ်ဆိၣ် မ့ၢ်ပတၢ်မုၢ်လၢ်န့ၣ်လီၤ. မ့ၢ်ဝဲဒၣ်ကစၢ်ယွၤနီၢ်ကစၢ်လိၣ်ဘၣ်ဝဲဒၣ် လီၣ်ဖျါ 19 ဆၢဖိ 7 တဲယလဲၣ်, သူၣ်ခုသးခုဒီးသူၣ်ဖှံသးညီ, ဟ့ၣ်တၢ်လၤကပီၤလၢအီၤတက့ၢ်. အဂ့ၢ်ဒ်အံၤ, သိဖိအတလးမူးအမိၢ်ဘၣ်ဝဲ, ဒီးအမါကတဲာ်ကတီၤအသးလီၤ. တဲဝဲဒၣ် သူၣ်ခုသးခုဒီးသူၣ်ဖှံသးညီ, ဟ့ၣ်တၢ်လၤကပီၤလၢအီၤတက့ၢ်. အဂ့ၢ်ဒ်အံၤ, သိဖိအတလးမူးအမိၢ်ဘၣ်ဝဲ, ဒီးအမါကတဲာ်ကတီၤသး. အဃိန့ၣ်ဒီး တလးမူးအဆၢကတီၢ်တုၤဃီၤလီၤ. တၢ်အိၣ်သးသ့ၣ်တဖၣ်ပသ့ၣ်ညါလီၤ. တလးမူးပိာ်ခွါ ကဟဲအိၣ်န့ၢ်တလးမူးပိာ်မုၣ်ဆံးလဲၣ်န့ၣ်ဒီး အိၣ်ကတဲာ်ကတီၤပသး လၢပကက့ၤနုာ်ဘၣ်လၢမိၢ်ပူၤအဂီၢ်န့ၣ်တက့ၢ်. ဒီးဆူမဲာ်ညါတထံၣ်န့ၣ်, ဒီးအဝဲဒၣ်ပှ့ၤယၤလၢအသွံၣ်, ပတဲလၢမုၢ်ကၢၤတၢ်ခီၣ်ထံးလံ. ပမ့ၢ်တဲပတူၢ်လိာ်ကစၢ်ယ့ၣ်ၡူးခရံာ်ဒ်န့ၣ်ဒီး မ့ၢ်ပသ့ၣ်ညါကစၢ်ယ့ၣ်ၡူးခရံာ်တဂၤအံၤ ဟ့ၣ်လီၤသးလၢပဂီၢ်, ဒီးလူလီၤဂာ်လီၤဝဲဒၣ်အသွံၣ်လၢပဂီၢ်, လၢပတၢ်ဒဲးဘးလၢအဂီၤဆူၣ်ကလာ်သ့ၣ်တဖၣ်န့ၣ် ကဝါထီၣ်ဒံးမူခိၣ်ဖီအသိးန့ၣ် ကစၢ်ယွၤမၤန့ၢ်ပှၤ, ကစၢ်ယ့ၣ်ၡူးခရံာ်မၤန့ၢ်ပှၤဝံၤလံ. အဃိန့ၣ်ဒီး အဝဲပှ့ၤပှၤလၢအသွံၣ်လီၤ. အတပှ့ၤပှၤလၢတၢ်ခီလီခီလီဘၣ်, တပှ့ၤပှၤလၢကျိၣ်, တပှ့ၤပှၤလၢစ့, တပှ့ၤပှၤလၢတၢ်မျၢ်ထးသံဘၣ်. အဝဲဒၣ်ပှ့ၤပှၤလၢအသွံၣ်လီၤ. တုၤလၢအပှ့ၤပှၤလၢအသွံၣ်လံဘျီန့ၣ်ဒီး သွံၣ်လီၤလူဘျီန့ၣ် သးသမူန့ၣ် ဟါမၢ်လီၤ. ဘၣ်ဆၣ်ဒီးဒ်အမ့ၢ်ယွၤတဂၤအသိးန့ၣ်ဒီး အဝဲဒၣ်မူထီၣ်က့ၤလီၤ. 1 ကရံၣ်သူး အဆၢဒိၣ် 6 အဆၢဖိ 20, အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. ကစၢ်ယ့ၣ်ၡူးခရံာ်ပှ့ၤပှၤလၢအသွံၣ် ပသ့ၣ်ညါကိးဂၤဒဲးလီၤ. အဃိန့ၣ်ဒီး နၤဒီးပှၤ ပကဘၣ်မၤလၤကပီၤကစၢ်ယွၤ လၢပနီၢ်ခိ, လၢပနီၢ်ကစၢ်, လၢပနီၢ်သး, ပဘၣ်မၤလၤကပီၤကစၢ်ယွၤလၢပတၢ်အိၣ်မူပူၤန့ၣ် အလီၢ်အိၣ်ဝဲဒၣ်သပှၢ်ကတၢၢ်နီၤ, အလီၢ်အိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. ဒီးယကလဲၤဆူညါတစဲးဖိ, ဧ့ၤဘြံၤ အဆၢဒိၣ် 9 အဆၢဖိ 12 အံၤတဲဝဲဒ်လဲၣ်, ဒီးအိၣ်ဒီးမဲာ်တဲးလဲးဒီးဂီၤဖံးဖိအသွံၣ်တမ့ၢ်ဘၣ်, မ့ၢ်အအိၣ်ဒီးအသွံၣ်ဒၣ်ဝဲ, ဒီးလဲၤနုာ်ဝဲလၢလီၤစီဆှံကတၢၢ်အပူၤတဘျီ, ဒီးန့ၢ်ဘၣ်တၢ်ပူၤဖျဲးလီၤထူလီၤယိာ်လီၤ. လၢပျၢၤပသ့ၣ်ညါ, ဘၣ်တၢ်လုၢ်ထီၣ်ပာ်ထီၣ်တၢ်လၢမဲာ်တဲးလဲး, ဘၣ်တၢ်လုၢ်ထီၣ်ပာ်ထီၣ်တၢ်လၢသိ, ဘၣ်တၢ်လုၢ်ထီၣ်ပာ်ထီၣ်တၢ်လၢကးကဲၣ်အသွံၣ်ဧါမ့ၢ်, ဘၣ်တၢ်လုၢ်ထီၣ်ပာ်ထီၣ်ဝဲဒၣ်ဒ်န့ၣ်, ဘၣ်ဆၣ်သနာ်က့ဒီး တၢ်လုၢ်တၢ်ပာ်သ့ၣ်တဖၣ်န့ၣ် ပှၤဟီၣ်ခိၣ်ဖိမၤဝဲတဘၣ်တပူၤလၢၤဘၣ်, မၤဝဲတလၢတလီၢ်လၢၤဘၣ်. လၢမိၤၡ့အစိၤန့ၣ် မၤလဲၤလိာ်လီၤ, မၤလဲၤလိာ်လီၤ. ဘၣ်ဆၣ်ဒီးလဲၤလၢကပီၤ လဲၤလၢအကပၤ, တဘၣ်လၢတၢ်သိၣ်တၢ်သီလၢအမ့ၢ်ဝဲဒၣ် ယွၤကလုၢ်ကထါအတၢ်မၤလိာ်ပိာ်လိာ်စီၤမိၤၡ့လၢၤဘၣ်. အဃိန့ၣ်ဒီး ပှၤဟီၣ်ခိၣ်ဖိသ့ၣ်တဖၣ် မၤဖဲအသးအဃိန့ၣ်ဒီး ကစၢ်ယွၤနီၢ်ကစၢ်ဒၣ်ဝဲ ဘၣ်အိၣ်ဒီးတၢ်တိာ်မုၢ်လၢ်ကွၢ်စိ, တၢ်ထံၣ်လၢအသီလၢအဖိမုၣ်ဖိခွါသ့ၣ်တဖၣ်ကဟဲက့ၤဆူအအိၣ်အဂီၢ်န့ၣ်ဒီး ဘၣ်ဆှၢလီၤဝဲဒၣ်အဖိခွါကစၢ်ယ့ၣ်ၡူးခရံာ်န့ၣ်လီၤ. ခီဖျိလၢပတူၢ်လိာ်အဖိခွါကစၢ်ယ့ၣ်ၡူးခရံာ်အဃိန့ၣ်ဒီး ပကဲထီၣ်ဘၣ်က့ၤအဖိ. ဘၣ်မနုၤအဃိလၢပကဲထီၣ်ဘၣ်အဖိလဲၣ်. ခီဖျိလၢအဝဲဒၣ်ပှ့ၤက့ၤပှၤလၢအသွံၣ်, ဒီးပတူၢ်လိာ် ဒီးပသ့ၣ်ညါပနၢ်ပၢၢ် ပအၢၣ်လီၤအီလီၤလၢ ကစၢ်ယ့ၣ်ၡူးခရံာ်ပှ့ၤက့ၤပှၤလၢအသွံၣ်အဃိန့ၣ်ဒီး ပန့ၢ်ဘၣ်က့ၤတၢ်မူဒီးတၢ်ထူၣ်ဖျဲးလီၤထူလီၤယိာ်လၢပဂီၢ်န့ၣ်လီၤ. ဧ့ၤဘြံၤ 10 ဆၢဖိ 5, မၤသးဒ်န့ၣ်ဒီးတုၤအဟဲလီၤလၢဟီၣ်ခိၣ်ချၢဒီးစံးဝဲဒၣ်, တၢ်လုၢ်ဒီးတၢ်မၤဘူၣ်န့ၣ် တဘၣ်ဘၣ်နသးဘၣ်. မ့မ့ၢ်နကတဲာ်ကတီၤနီၢ်ခိလၢယဂီၢ်လီၤ. ဖဲအံၤန့ၣ်န့ၣ် ကစၢ်ယ့ၣ်ၡူးခရံာ် နီၢ်ကစၢ်ဒၣ်ဝဲကတဲာ်ကတီၤဝဲဒၣ် ဖဲအံၤန့ၣ်န့ၣ် ဧ့ၤဘြံၤ ပှၤကွဲးလံာ်ဧ့ၤဘြံၤတဂၤတဲဝဲဒၣ်, တုၤကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢဒီး ကစၢ်ယ့ၣ်ၡူးခရံာ်လုၢ်ထီၣ်တၢ်အသးလၢယဂီၢ်, ကစၢ်ယ့ၣ်ၡူးခရံာ်လုၢ်ထီၣ်အသးလၢပဂီၢ်အဃိန့ၣ်ဒီး တၢ်လုၢ်ဒီးတၢ်မၤဘူၣ်န့ၣ် တဘၣ်ဘၣ်နသးလၢၤဘၣ်. ကစၢ်ယွၤတဘၣ်သးလၢပဘၣ်လုၢ်ထီၣ်ခဲအံၤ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 ဝံၤက့ၤလၢၤဘၣ်. ကစၢ်ယွၤတဘၣ်သးလၢပဘၣ်လုၢ်ထီၣ်ခဲအံၤခဲအံၤဝံၤက့ၤလၢၤဘၣ်. ကစၢ်ယွၤ ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ် မ့မ့ၢ်နကတဲာ်ကတီၤနနီၢ်ခိလၢယဂီၢ်, ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲကတဲာ်ကတီၤအနီၢ်ခိလၢပဂီၢ်, ဒ်သိးဒီးပကထံၣ်ဒီးပကသ့ၣ်ညါ ပကနၢ်ပၢၢ် အတၢ်အိၣ်ဖျါသ့ၣ်တဖၣ်ခဲလၢာ်ခဲဆ့ဒီး ပသ့ၣ်ညါဒီးပပာ်ပနီၣ်ဒီးပပာ်အီၤလီၤတံၢ်လီၤဆဲးလၢအမ့ၢ်က့ၤဝဲဒၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲပှ့ၤက့ၤပှၤလၢအသွံၣ်န့ၣ်လီၤ. လၢခံကတၢၢ်တထံၣ်န့ၣ် ပဘၣ်သ့ၣ်ညါ ကစၢ်ယ့ၣ်ၡူးခရံာ်တဲဝဲဒၣ် ယကက့ၤထီၣ်ဆူယပၢ်အအိၣ်, ဒီးယကဆှၢလီၤပှၤမၤစၢၤတၢ်သးစီဆှံ. အဃိန့ၣ်ဒီး တၢ်လၢခံကတၢၢ်န့ၣ်တဲဘၣ်ပှၤလၢ သးစီဆှံန့ၣ်အိၣ်လၢပပူၤ, သးစီဆှံအိၣ်လၢပပူၤတဘျီဃီန့ၣ်ဒီး ပဘၣ်သ့ၣ်ညါဝဲဒၣ်လၢပမ့ၢ်ကစၢ်ယွၤအတၢ်လီၤ. ကစၢ်ယွၤအနီၢ်ခိ, ကစၢ်ယွၤအနီၢ်သး, ကစၢ်ယွၤတၢ်ခဲလၢာ်လၢနနီၢ်ခိအံၤန့ၣ် မ့ၢ်ဝဲဒၣ်ယွၤအတၢ်လီၤ. 1 ကရံၣ်သူး 3:16, သုမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးအိၣ်ဝဲဆိးဝဲလၢသုပူၤန့ၣ် မ့ၢ်သုတသ့ၣ်ညါဘၣ်ဧါ. တၢ်သံကွၢ်အိၣ်ထီၣ်လံ. မ့ၢ်ပတသ့ၣ်ညါဘၣ်ဧါ. ပမ့ၢ်တသ့ၣ်ညါဘၣ်န့ၣ် ပကမၤပနီၢ်ခိပနီၢ်ကစၢ်ဝဲန့ၣ် ပကမၤဖဲပကသး, ပကလဲၤဆွံနုာ်အီၤဒီးတၢ်အီၣ်တၢ်အီလၢတကြၢးတဘၣ်သ့ၣ်တဖၣ်ဒီဒူၣ်ဒီထၢ, တၢ်အစုၣ်တၢ်အပျၢ်သ့ၣ်တဖၣ်ကဝးနုာ်ဝဲဒီဒူၣ်ဒီထၢ. အဝဲန့ၣ် နမ့ၢ်တသ့ၣ်ညါကစၢ်ယွၤအနီၢ်ခိနီၢ်ကစၢ် တၢ်လုၢ်ဟံၣ်မ့ၢ်နၤဘၣ်န့ၣ်ဒီး နကဆွံနုာ်ဝဲဒၣ်ဒီးတၢ်လၢတကြၢးဆွံနုာ်သ့ၣ်တဖၣ် အိၣ်ဝဲဒၣ်အါမး, တၢ်မူၤတၢ်ဘှီး တဘျုးတဲာ်သၣ် ကစၢ်ယွၤတဘၣ်သးဘၣ်. ကစၢ်ယွၤတဘၣ်သးဘၣ်. အဃိန့ၣ်ဒီး ပကမၤလၢာ်ဂီၤပကျိၣ်ပစ့လၢတၢ်လၢအတကြၢးတဘၣ်သ့ၣ်တဖၣ်ကအိၣ်ဝဲဒၣ်အါမး. လၢတၢ်န့ၣ်အဃိန့ၣ်ဒီး သ့ၣ်နီၣ်ဒီး ပီၢ်ယၢ်လီၤက့ၤပသးတက့ၢ်. ယဲဒၣ်ယတအီၣ်လၢၤတဘျုးဘၣ်, လၢညါယအီက့ၤ, ခဲဒုး လုံးဝ လၢတအီၣ်လၢၤဘၣ်. 1 ကရံၣ်သူး အဆၢဒိၣ် 6 အဆၢဖိ 11, ဒီးသုဝဲတနီၤနီၤ သုမ့ၢ်တ့ၢ်ပှၤဒ်န့ၣ်အသိးလီၤ. မ့မ့ၢ်လၢပကစၢ်ယ့ၣ်ၡူးခရံာ်အမံၤ, ဒီးပကစၢ်အသးသတးဒီး သုဘၣ်သ့စီကွံာ်, ဒီးသုစီဆှံထီၣ်, ဒီးသုဘၣ်တၢ်ပာ်တီပာ်လိၤသုလီၤ. ဒီပုၢ်ဝဲၢ်, ပဘၣ်တၢ်ပာ်တီပာ်လိၤပှၤလံ. အဃိန့ၣ်ဒီး ပကအိၣ်ဒ်သိးဒီးပှၤတီပှၤလိၤတဂၤအသိးန့ၣ်ဒီး ပကဘၣ်သ့ၣ်ညါနီၣ်ဘၣ်က့ၤ ယွၤအကလုၢ်ကထါ တၢ်ကွဲးအသးသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. မၤစီဆှံထီၣ်ပနီၢ်ခိ, မၤစီဆှံထီၣ်ပသးကိးဒံကိးနီၢ်ဂၤဒဲး. တဟါညါအံၤ တၢ်ကတိၤလၢယတဲအီၤသ့ၣ်တဖၣ်န့ၣ်န့ၣ်ဒီး အိၣ်ဝဲဒၣ်ခဲလၢာ်ခဲဆ့ဃိးထံၣ်, တၢ်ကတိၤခဲလၢာ်ခဲဆ့န့ၣ်ဃိးထံၣ်. အဃိန့ၣ်ဒီး ယနာ်လၢနသ့ၣ်ညါ, တၢ, ယမ့ၢ်ယွၤအဖိ, ခံ, ယမ့ၢ်ယွၤအတၢ်ဘၣ်တ့, ယမ့ၢ်ယွၤအတၢ်ဘၣ်တ့, သၢ, ယမ့ၢ်ကစၢ်ယွၤအတၢ်လုၢ်ဟံၣ်, ယမ့ၢ်ကစၢ်ယ့ၣ်ၡူးခရံာ်အသပၢၤ, ကစၢ်ယ့ၣ်ၡူးခရံာ်မ့ၢ်ယပှၤကွၢ်သိ, ဒီးယမ့ၢ်သိဖိ, ဒီးယမ့ၢ်ဝဲဒၣ်ကစၢ်ခရံာ်အတလးမူးပိာ်မုၣ်, ဒီးကစၢ်ယ့ၣ်ၡူးခရံာ်န့ၣ် ပှ့ၤက့ၤယၤလၢအသွံၣ်စီဆှံအတၢ်စိတၢ်ကမီၤတဖၣ်, ဒီးသးစီဆှံအိၣ်ဝဲဒၣ်လၢယပူၤလီၤ. လၢတၢ်န့ၣ်အဃိန့ၣ်, မ်ပကမၤလၤကပီၤကစၢ်ယွၤ လၢပနီၢ်ခိဒီးပနီၢ်ကစၢ်လၢပတၢ်အိၣ်မူပူၤန့ၣ်တက့ၢ်. ဒီပုၢ်ဝဲၢ်ဖိသ့ၣ်လံၤသ့ၣ်, ကစၢ်ယွၤအဲၣ်ပှၤဒိၣ်မးနီၤ, ကစၢ်ယွၤအဲၣ်ပှၤဒိၣ်မးအဃိန့ၣ်ဒီး ပမ့ၢ်ဝဲဒၣ်တၢ်လၢပမ့ၢ်သ့ၣ်တဖၣ်အဃိန့ၣ်ဒီး, မ်ပကမ့ၢ်ဝဲဒၣ်ပှၤသ့ၣ်တဖၣ်လၢ အိၣ်မူဒီးတီဒီးကစၢ်ယ့ၣ်ၡူးခရံာ် ဒီးတီဒီးကစၢ်ယွၤလၢပတၢ်အိၣ်မူပူၤဆၢကတီၢ်ဒဲး, သ့ၣ်ညါကစၢ်သးစီဆှံမ့ၢ်ပှၤလၢအိၣ်လၢပူၤသိၣ်လိသီလိပှၤပူၤဆၢကတီၢ်ဒဲးန့ၣ်တက့ၢ်. ယအဲၣ်ဒိးဖးယံၤသုဒီးလၢထါဖိနၤ, ယၤတဂၤအံၤန့ၣ် ကစၢ်ယွၤဟ့ၣ်ယၤလၢထါဖိဒီးခဲခဲအံၤန့ၣ်, အဃိဒီးယကဖးဝဲဒၣ်ယထါဖိဝဲအံၤ, ကနၣ်မ့ၢ်ထံ, ဟီၣ်ခိၣ်ဖိပှဲၤတၢ်ဒဲးဘး, ပိာ်ခွါပိာ်မုၣ်မၤကမၣ်, ခံဂၤလၢာ်မံၤဆီလဲသး, အမံၤမ့ၢ်အံၣ်အုအၤဒၣ်, စီဆှံကဲထီၣ်တၢ်ဒဲးဘး. ယွၤတ့လီၤဘၣ်ပှၤကညီ အသးဘၣ်ဒိသးဘၣ်ဖှီၣ်, လၢအတၢ်သးဖှီၣ်အဃိ, ဒုးအိၣ်ထီၣ်ဝဲကျဲတဘိ, ယွၤသးထီၣ်တဒုးလီၤမုၢ်, ကူၣ်ထီၣ်ဝဲတၢ်မုာ်တၢ်ခုၣ်, ဒုးအိၣ်ထီၣ်ဝဲကျဲတဘိ, လၢကဆှၢလီၤဝဲအဖိ. ယွၤအဲၣ်ဟီၣ်ခိၣ်ဖိဒိၣ်မး, ဆှၢလီၤဝဲဖိခွါတဂၤ, ယိၤဟၣ် 3 ဆၢဖိ 16, ဒုးအိၣ်ထီၣ်တၢ်မုာ်တၢ်ခုၣ်, ဟ့ၣ်လီၤပှၤဖိခွါတဂၤ, လၢကမၤထူၣ်ဖျဲးထီၣ်ပှၤ, အမံၤမ့ၢ်ဝဲဒၣ်ယ့ၣ်ၡူး, လၢကဆှၢပှၤဆူတၢ်မူ. တၢ်သိၣ်တၢ်သီယွၤဟ့ၣ်လီၤ လၢမိၤၡ့စိၤဆၢကတီၢ်, နီတဂၤမၤတလၢပှဲၤ, ကစၢ်ယွၤဘၣ်ဆီတလဲ, ဆှၢလီၤခရံာ်လၢကဟဲလီၤ, လၢကမၤလၢပှဲၤထီၣ်အဂီၢ်, ကစၢ်ခရံာ်ဟဲဒီးသိၣ်လီၤ, လၢတၢ်မ့ၢ်တၢ်တီအဂီၢ်, လဲၤတၢ်လၢတၢ်သိၣ်သီပူၤ, ကူၣ်ထီဒါယ့ၣ်ၡူးကလုၢ်, ယ့ၣ်ၡူးသိၣ်သီတမၤဖှဲး, ကူၣ်ထီၣ်လၢကမၤသံဝဲ, 12 ဂၤယ့ၣ်ၡူးပျဲၢ်ကျါ, ဆါလီၤကွံာ်ယ့ၣ်ၡူးတဂၤ, အံၣ်စကၤရံအိၣ်အမံၤ, ဆါလီၤကွံာ်ကစၢ်ယ့ၣ်ၡူးခရံာ်, ပဒိၣ်ပံလးဒီးဟ့ရိာ်, တဃူတဖိးတဘၣ်လိာ်, လၢကစၢ်ယ့ၣ်ၡူးအဃိ, ဒိးန့ၢ်က့ၤတၢ်ဃူတၢ်ဖိး, ကစၢ်ခရံာ်ဟ့ၣ်လီၤအသး, လၢကပူၤဒီးတၢ်ဒဲးဘး, လၢကစၢ်ခရံာ်သွံၣ်ညၣ်အဃိ, ပဒိးန့ၢ်တၢ်မူထူယိာ်, လၢပဂီၢ်ခရံာ်ဟ့ၣ်လီၤသး, တူၢ်တၢ်လၢပဂီၢ်ဆါမး, မ့ၢ်လၢပဒဲးဘးဒိၣ်ယိာ်, ယ့ၣ်ၡူးမဲာ်ထံလီၤပဃိ, ဘၣ်ဆၣ်ခရံာ်ကစၢ်အဲၣ်ပှၤ, လၢပကကဲက့ၤအတၢ်, လၢကကဲက့ၤအတၢ်ဂီၤ, သွံၣ်ထံကပၢၤဘၣ်ယွၤလီၤ. ခရံာ်တူၢ်တၢ်ပဂီၢ်လၢာ်သး, ဒ်ကပူၤဒီးတၢ်ဒဲးဘး, နီၢ်ခိလီၤကလဲဒီဂၤ, တၢ်ဆးအလီၢ်တအိၣ်ဘၣ်. ဒီပုၢ်ဝဲၢ်ဧၢ, သ့ၣ်နီၣ်က့ၤ, လုၢ်ပှ့ၤဒိၣ်ကစၢ်ပှ့ၤက့ၤ, သ့ၣ်ညါက့ၤအဘျုးအဖှိၣ်, ဟဲက့ၤဒီးစံးဘျုးစံးဖှိၣ်, တၢ်ဒဲးဘးလၢနမၤဘၣ်, ဟဲက့ၤဒီးပီၢ်ယၢ်လီၤသး, ကစၢ်ခရံာ်ကွၢ်ကပၤနၤ, လၢနသ့ၣ်နီၣ်ပီၢ်ယၢ်အဃိ, ကစၢ်ခရံာ်တူၢ်လိာ်ထီဘိ, မၤယံာ်မၤနီၢ်လၢၤတဂ့ၤ, သ့ၣ်နီၣ်ပီၢ်ယၢ်ဒီးဟဲက့ၤ, ထံၣ်တမှံတူၢ်တၢ်နဂီၢ်, သးပီၢ်ယၢ်ဒီးဟဲက့ၤဃီ. အဝဲအံၤမ့ၢ်ယွၤတၢ်အဲၣ်, မ့ၢ်နတၢ်လီၤစၢၤလီၤသွဲၣ်, မုၣ်ကီၤလံၢ်တဘၣ်ဃးနၤ, ဟးဆှဲးဒီးဟးပူၤနသး, ဟဲက့ၤနဲဆူခရံာ်အအိၣ်, ခရံာ်ကစၢ်ခိးကွၢ်နခိၣ်, ကတီၤပာ်တၢ်ဘျုးတၢ်ဖှိၣ်, အိၣ်ဃုာ်ဒီးခိၣ်ဖးလၢ်ၡိ, တၢ်အံၤမ့ၢ်တၢ်ဘၣ်ယွၤသး, ကစၢ်ခရံာ်တူၢ်လိာ်မုာ်နၤ, စံးဘျုးက့ၤတၢ်ဒိၣ်ကစၢ်, ဟၤလ့လူယၤ အၤဘါပၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးလီၤ.